တဖျၢၣ်, ကဖျၢၣ်လၢာ်ဝံၤတဖျၢၣ်, တဟါညါယဖိခွါဒီးအဝဲတၢ်မုၢ်ပှၢ်ပဟဲ, ပဟဲလၢတၢ်ဒိးကိးမး လၢယမၤတၢ်ဒိးကိး, I need to go through over there. မ့မ့ၢ်ပဖိခွါဖိတဖျၢၣ်ဒ်တၢ်ကီတၢ်ခဲတအိၣ်ဘၣ်, ပတဘၣ်လၢပှဲၤလၢဆဲးဝဲခိၣ်ညၣ်ဖးဒိၣ်ညါဘိၣ်စဲးဒ်ကိးအဝဲ, အပှ့ၤဒိၣ်လၢတၢ်ဒိးတၢ်လၣ်မး မ့မ့ၢ်လၢအဝဲ တၢ်ဖံးတၢ်ညၣ်န့ၣ် အပှ့ၤဘၣ်လီၤအဃိန့ၣ်, တၢ်စံးဘျုးကစၢ်ယွၤဝဲထဲဘၣ် မၤတဲမး, ယဆိကမိၣ်သးလၢပဟဲလၢကီၢ်အမဲရကၤဒီးမး ယဆိကမိၣ်သးလၢပတထံၣ်လိာ်သးဒီးတၢ်ဒိးတၢ်လၣ်လၢၤဘၣ်, ယဆိကမိၣ်သးလၢပအိၣ်ဒီးအိၣ်လၢအဲကလံးခီခိၣ်ဒီယုၢ်အီၤ, မ့ၢ်ဝဲလဲၣ် ဟဲကီၢ်အမဲရကၤလိၤလၢ နမၤဒ်သိးပှၤသးပှၢ်တဲဝဲ နမ့ၢ်ခုမၤနီၣ်ဘၣ်ကဲအီၤဘၣ်ကၠီမး, မ့ၢ်ခုမ့ၢ်တညါလၢၤဘၣ် ကီၢ်ဘၣ်သံကွၢ်လံပှၤတညါဘၣ်, မ့မ့ၢ်တၢ်ဒိးတၢ်လၣ်န့ၣ် ပတကွၢ်ကွံာ်အီၤလၢဆဲးဘၣ်, ဒ်သိးဒီးဒ်သူဒ်သၣ်အဝဲ လၢဒီးအဝဲ ထိၣ်မ့ၢ်ထိၣ်သၣ်ဒ်သၣ်ဝံၤသ့ၣ်, ဒ်သိးဒီးဒၢဆံၣ်ကၠီသ့ၣ်န့ၣ်, အခဲအံၤမၤသူၣ်ဝဲတၢ်နံၤဝံၤ ပတဘၣ်ပှဲၤလၢၤဘၣ် ခိၣ်ညၣ်ဖးဒိၣ်ညါ, အယဒ်သၣ်ဟဲမံဒီးကဒါ, ယဒ်သၣ်ဟဲမံဒီးကဒါလၢတဖျၢၣ်, လၢန့ၣ်တကပၤန့ၣ် ဒ်သၣ်ဒီဒူၣ်လီၤ, အဃိန့ၣ်, ယထီၣ်လၢန့ၣ်ဒီဒူၣ်လီၤ, အဃိန့ၣ်ဘၣ်စံးဘျုးကစၢ်ယွၤဖးဒိၣ်ဖးဒိၣ်ညါ ယသးခု, ဒီးပတနၢၤသ့အီၤဒီးအဝဲသ့ၣ်ဝဲ နၢၤသ့ၣ်ဒ်ဖိဒိၣ် နၢၤသ့ၣ်, နသ့ၣ်ညါနၢၤသ့ၣ်ဧါ, သ့ၣ်ညါနီၤ, အဝဲနၢၤသ့ၣ်, လၢဘုခ့, ဘုခ့သ့ၣ်သူၣ်ဝဲယဲလၢ ဘုခ့သူၣ်ဝဲ, မ့ၢ်တံၤဒၣ်ဝဲ, ထိၣ်မ့ၢ်ထိၣ်သၣ်သ့ၣ် အအိၣ်, အီၣ်လၢလၢလီၤလီၤလၢပဟံၣ်တဖျၢၣ်ဂီၢ်န့ၣ် မ့ၢ်ဒ်သူၣ်ဒ်သၣ်တမံၤတၢ်န့ၣ်, အဃိန့ၣ် ဘၣ်စံးဘျုးကစၢ်ယွၤဖးဒိၣ်ဖးဒိၣ်လီၤမး, ထဲမဟါက့ၤအီၣ်မ့ၤဒီးဒ်သၣ်လီၤနီၤဘိနီၤ, ပက့ၤ, မ့ၢ်မ့ၢ်ကဲ